ကဲကဲ, ဂီၤနံၤဟါနၤလၢအဂ့ၤ, ပုၢ်ဝဲၢ်နီၢ်ကၠီ, အိၣ်ဆူၣ်အိၣ်ချ့ သးခုလၢ နံၣ်ထီၣ်သီ, မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ပှဲၤဒီးတၢ်မၤနၢၤထီဘိန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤ, တၢ်ဆၢမုၢ်လၢ်န့ၣ်လီၤ. လီၤမၢ်ညါတဘျုးသီညါ, တနံၤညါအံၤ ပၢၢ်ထီၣ်ကဒီးလံ. အဃိသတးသ့ၣ်နီၣ်ဘၣ်သုကိးဂၤဒဲးလီၤ. ဒီးတနံၤညါအံၤန့ၣ် အဝဲ ယကတဲတၢ်ဒ်အလီၤတိၢ်လီၤဆီတအိၣ်ဘၣ်, အိၣ်ဒၣ်လၢ ယက update န့ၢ်သုတၢ်ကစီၣ်ဖိတစဲးဖိ, အဝဲတၢ်ကစီၣ်တၢတခါန့ၣ် ယဟံးန့ၢ်လၢ Karen National Union အပူၤ, ဒီးတၢ်ကစီၣ်ခံခါတခါန့ၣ် ယဟံးန့ၢ်လၢ ခေတ်သစ် Media အပူၤန့ၣ်လီၤ. ဒီးတၢ်ကစီၣ်အီၤဒီးကမ့ၢ်ဝဲဒၣ် update ဝဲဒၣ်သုးက့ခံတၢ်ဂ့ၢ်တၢ်ကျိၤ, သုးက့ခံတၢ်ကစီၣ်ဖိသ့ၣ်တဖၣ် တၢတခါ, ဒီးခံခါတခါန့ၣ် ကမ့ၢ်ဒၣ် update ဝဲဒၣ် သုးက့ယဲၢ်အတၢ်ကစီၣ်ဖိ တစဲးန့ၣ်လီၤ. နပယီၤကျိာ်လၢယထံၣ်လၢပှၤကွဲးလီၤအိၣ်လံ, နကညီကျိာ်န့ၣ် တဟးထီၣ်ဒံးဘၣ်. အဃိသတးဒီး ယအဲၣ်ဒိးဒုးသ့ၣ်ညါက့ၤပုၢ်ဝဲၢ်နီၢ်ကၠီသ့ၣ်တဖၣ်ဒ်န့ၣ်န့ၣ်လီၤ. အဲၣ်ဒိးဒုးသ့ၣ်ညါက့ၤပုၢ်ဝဲၢ်နီၢ်ကၠီသ့ၣ်တဖၣ်ဒ်န့ၣ်လီၤ. တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲအခီဒုး အဝဲ တၢတၢတခါန့ၣ် တနံၤညါအံၤယထံၣ်လီၤဝဲဒၣ်ဖဲ Karen National Union ကွဲးလီၤဝဲဒၣ်တၢ်ကစီၣ်အပူၤ ကွဲးလီၤဝဲဒၣ်ဒ်လဲၣ်န့ၣ် ဘၣ်ဃးဒီးသုးက့ခံအတၢ်ကစီၣ်မ့ၢ်နီၤ, သုးက့ခံန့ၣ် အဝဲကီၢ်ဆၣ်အိၣ်ခံဘ့ၣ်မ့ၢ်နီၤ. နာ်က့န့ၣ် အကွဲးလီၤဝဲဒၣ်အဂ့ၢ်ကျိၤန့ၣ် ဘၣ်ဃးလၢသုးက့ခံ လၢအဝဲန့ၣ်ထီတထိၣ်ကီၢ်ဆၣ်အဟီၣ်ကဝီၤပူၤ ပယီၤအသုး က့ၤလီၤကွံာ်ဝဲဒၣ်ခံတီၤမ့ၢ်နီၤ. အဝဲန့ၣ်ကွဲးဒၣ် 51 အသုးရ့ၣ် ဟီၣ်ကဝီၤပူၤမ့ၢ်နီၤ. ဒီး ပယီၤအသုးန့ၣ် ခီပညီတၢ်လီၢ်ကျါန့ၣ်န့ၣ် မ့ၢ်ဝဲဒၣ်မီၣ်လ့ၣ်ပှၤဟီၣ်ကဝီၤမ့ၢ်နီၤ. ဒီးမ့ၢ်ဝဲဒၣ်ဖဲကျီမံဒၢ ဒီးဖျ့ဆၣ်လိၣ်အဟီၣ်ကဝီၤပူၤလီၤ. ဒီးပယီၤသုးန့ၣ် စးထီၣ်ဟဲအိၣ်ဝဲဒၣ်လၢ 1975 လၢဖၠါလံာ်ဖၠါဆၢကတီၢ်, ဒီးပယီၤသုးန့ၣ်ဟဲအိၣ်ဖဲန့ၣ်န့ၣ် နာ်က့ဖဲ 1979 န့ၣ် က့ၤဘၢၣ်စၢၤက့ၤတဘျီ, ဒီးဖဲလၢအဝဲန့ၣ်န့ၣ် 2006 န့ၣ် တၢ်ဒုးစးထီၣ်ဒီး ပကတဲလၢတၢ်ဒုးဆူၣ်ထီၣ်က့ၤဒီး ပယီၤန့ၣ်ဟဲဟံးန့ၢ်ကဒါက့ၤအလီၢ်, ဒီးပယီၤန့ၣ်အိၣ်သူၣ်လီၤသးဖဲန့ၣ်န့ၣ် ကအိၣ်လၢ အနံၣ် 10 20 မ့ၢ်ကွၢ်လၢ 75 ဒုးအိၣ်ညါဘူးဃီလၢ 50 လၢနံၣ်လၢမ့ၢ်နီၤ. နာ်က့န့ၣ် တုၤဖဲ December 31 သီန့ၣ် အဝဲ က့ၤကွံာ်ဝဲဒၣ်န့ၣ်လီၤ. ဒီးတၢ်လီၢ်ဟီန့ၣ်န့ၣ် ပယီၤသုးလၢဟဲဆီလီၤသးဖဲသ့ၣ်တဖၣ်န့ၣ် မ့ၢ်ဒၣ် စကခ 20 အပှၤ အလက်အောက်ခံမ့ၢ်နီၤ, ဟဲဆီလီၤသးဖဲန့ၣ်, ဒီးတၢ်လီၢ်တၢ်ကျဲအီၤဒုးမ့ၢ်ဝဲဒၣ် ဒ်သိး သုးက့ခံမီၣ်လ့ၣ်ပှၤတၢ်လီၢ်ဖဲန့ၣ်ဒီး အါတက့ၢ်အဝဲပှၤလုၢ်အီၣ်သးသမူလၢ တၢ်မၤအီၣ်သဲမၤအီၣ်မီၢ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် ပထံၣ်လၢအက့ၤကွံာ်လံ, ဒီးအဝဲန့ၣ် သုးမုၢ်ဒိၣ်လဲၤမၤဟးဂီၤကွံာ်တၢ်လီၢ်တၢ်ကျဲ ဒီးမၤန့ၢ်စ့ၢ်ကီးတၢ်ဖိတၢ်လံၤတနီၤန့ၣ်လီၤ. ဒီး ပယီၤန့ၣ်အက့ၤစခါခံဖျၢၣ်မ့ၢ်နီၤ, ဒီးတၢ်လီၢ်ဖဲန့ၣ်ဟီန့ၣ် မ့ၢ်ဝဲဒၣ်သုးရ့ၣ်ဃု, အဝဲန့ၣ် KNLA သုးရ့ၣ်ဃုဟီၣ်ကဝီၤ လၢအအိၣ်သူၣ်ဆီလီၤသးလၢအဝဲန့ၣ် တီအူကီၢ်ရ့ၣ်အပူၤ သုးက့ခံဟီၣ်ကဝီၤန့ၣ်လီၤ. ဒီး ပမ့ၢ်ကွၢ်က့ၤနာ်က့န့ၣ် မ့မ့ၢ်လၢပယီၤအသုးန့ၣ် မ့ၢ်လီၤဃူဝဲဒၣ် တၢ်လီၢ်တတီၤန့ၣ်ဘျီန့ၣ် ခီပညီန့ၣ် ပအဲၣ်ဒိးတဲသုးက့ခံန့ၣ် ကဝီၤဃူဒီးဖးလဲၢ်, သုးက့ခံအီၤန့ၣ် အိၣ်ဝဲဒၣ်ကါကျဲတဘိလၢဟဲဆူအဝဲန့ၣ်န့ၣ် သုးက့ယဲၢ်တဘိ, အိၣ်ဝဲဒၣ်သံမိၢ်ပီကၠိမ့ၢ်ဂ့ၤ, ဒီးဘံၣ်ဆၣ်ခံ ယိၤဒိၣ်ခိၣ်မ့ၢ်ဂ့ၤ, ဒီးဟဲထီၣ်ဆူထံထီၣ်ပၢၢ်မ့ၢ်ဂ့ၤ, ဒီးက့ၤလီၤလၢအဝဲန့ၣ် ချၢၣ်လးကီၢ်သ့ဒၢ တၢ်ကျါန့ၣ် ခိၣ်လၢၢ်ဒၢ တၢ်ကျါန့ၣ်ဟီဒီး ပယီၤအိၣ်ဒံးပူၤတီၤပူၤတီၤမ့ၢ်နီၤ, နဟူးဂဲၤဝဲတန့ၢ်လၢၤထဲန့ၣ်ဘၣ်, နမ့ၢ်ထုးစှၤလီၤသးကန့ၣ်ဒီး အဝဲမ့ၢ်တၢ်ဂ့ၤလီၤ. ဒီးလံာ်ခါန့ၣ် ဟးထီၣ်ဝဲဒၣ်လၢတရားဝင် လၢ အဝဲန့ၣ်န့ၣ် ပယီၤသုးန့ၣ်က့ၤထုးစှၤလီၤလၢအသးလံမ့ၢ်နီၤ. နာ်က့န့ၣ် ဘၣ်မနုၤဃိလၢဘၣ်ထုးစှၤလီၤသးလဲၣ်န့ၣ် ခီဖျိလၢတၢ်အီၣ်တၢ်အံးသ့ၣ်တဖၣ်န့ၣ် ပှၤသုးက့ခံပ့းအီၤလၢ မဟါထါတနံၤလံ. အဃိသတးန့ၣ်ဒီး မၤတအိၣ်ထီၣ်လၢၤဘၣ်ဒီးက့ၤကွံာ်လီၤ. အဝဲန့ၣ်မ့ၢ်ဝဲဒၣ် ပပှၤကလုာ်အတၢ်ဂဲၤလိာ်ဂဲၤလိာ် လၢ ခီပညီကျိတသီၣ်နီတထံၣ်ဘၣ်, ဘၣ်ဆၣ်သနာ်က့ ပှၤတလဲၤမၤဘှီတၢ်နီတမံၤဘၣ်, ဘၣ်ဆၣ်သနာ်က့လၢ ခိၣ်နူာ်အတၢ်ဒုး အဃိသတးန့ၣ် အဝဲက့ၤလီၤလီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤ တခါလၢ ယအဲၣ်ဒိးတဲပာ်ဖျါထီၣ်က့ၤဝဲဒၣ်န့ၣ်လီၤ. ဒီးဆူညါတခါ သုးက့ယဲၢ်တၢ်ဒုးအကစီၣ် December ဒီတလါန့ၣ် အဝဲ ပယီၤအသုးဒီး KNLA တၢ်ဘၢၣ်စၢၤန့ၣ် အဝဲတၢ်ဒုးကဲထီၣ်ဒၣ် အဒိၣ်ဒၣ်ဆံန့ၣ်ခဲလၢာ်န့ၣ် 89 ဘျီ, 89 ဘျီ, ဒီးပယီၤန့ၣ်ဘၣ်ဒိဝဲဒၣ် 50 အဘျဲၣ်မ့ၢ်နီၤ 50 ဘျဲၣ်, မ့မ့ၢ်လၢ အသံအီၤန့ၣ်သံဝဲဒၣ် 12 ဂၤ ဒီးလၢပှၤသံ 12 ဂၤကျါန့ၣ် ကပာ်ဃုာ်ဒီး ပတဲပယီၤတၢ်ကၢ်ကံယၤမ့ၢ်တၢ်မနုၤကၢ်န့ၣ် ကအိၣ်ဃဲလၢဝဲဒၣ်ဒ်န့ၣ်, ဒီး တကးဒံးဘၣ်န့ၣ် မ့မ့ၢ်လၢပပှၤကလုာ်တခီန့ၣ် ဒီးအဝဲ လၢတၢ်ဒုးတၢ်ယၤအဃိသတးန့ၣ် ဘၣ်လုၢ်ထီၣ်က့ၤသးသမူ ဃုဂၤ, KNLA အဖိလံၤန့ၣ် ဘၣ်လုၢ်ထီၣ်က့ၤသးသမူဃုဂၤ, ဘၣ်လုၢ်ထီၣ်က့ၤသးသမူဃုဂၤ ဘၣ်လုၢ်ထီၣ်က့ၤသးသမူဃုဂၤ ဒီးဘၣ်ဒိန့ၣ် 40 ဘျဲၣ်, ဘၣ်ဒိန့ၣ် 40 ဘျဲၣ် လၢတၢ်နုာ်တၢ်ဖးရၤ 40 ဘျဲၣ်န့ၣ်, နာ်က့ဒီးဃ့ၢ်ကဲဟးကဲ နာ်ဒီးခီၣ်ဒ့ကၢ်အိၣ်တနီၤ, ဒီးခီၣ်တိၢ်ကအိၣ်တနီၤ, ဘၣ်ဆၣ်သနာ်က့န့ၣ် တၢ်ခဲလၢာ်ဒီး အဝဲဘၣ်လုၢ်ထီၣ်က့ၤသးသမူန့ၣ် ဃုဖျၢၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်မုၢ်တြီၢ် news အတၢ်ကစီၣ်ကွဲးလီၤဝဲဒၣ်, ဒီးတကတီၢ်ဃီဒီး ခေတ်သစ် media စ့ၢ်ကီးန့ၣ် ဟံးက့ၤဝဲဒၣ်ဒီး က့ၤကွဲးလီၤဒၣ်န့ၣ်အိၣ်စ့ၢ်ကီးန့ၣ်လီၤ. ဒီးပကွၢ်က့ၤလၢတၢ်ဒုးတၢ်ယၤန့ၣ်အဃိသတးန့ၣ်န့ၣ် ပှၤကညီ December တလါ အတီၢ်ပူၤန့ၣ် အဝဲသုးက့ယဲၢ်န့ၣ် မၤန့ၢ်အါထီၣ်က့ၤဝဲဒၣ်စခါခံဖျၢၣ်, စခါခံဖျၢၣ်န့ၣ် ဖဲလၢညါယတဲမိၢ်လိၣ်ဒ့တဖျၢၣ်, မိၢ်လိၣ်ဒ့န့ၣ် ပှၤထီၣ်လၢညါန့ၣ် တံာ်တာ်ဖးယံာ်ညါ ကတံာ်တာ်လၢ 3 နွံဃၣ်ဃၣ်, လီၢ်ခံအီၤဒီးဒုၣ်ဒါသ့ၣ်တဖၣ် အကျိချံလၢာ်, အကျိချံ ပှၤဆှၢနီၣ်တတုၤလၢၤဘၣ်. ဒီးတၢ်လီၢ်ဝဲန့ၣ်ဟီန့ၣ် တၢ်ရ့ဒိၣ်ကတၢၢ်ဟီန့ၣ်မ့ၢ်ဝဲဒၣ် သူဝဲဒၣ်စုကွံာ် ဒီးမီထၣ်ဖိချံ, နာ်က့ခီဖျိလၢ အတကိးဟဲတ့ၢ်လီၤလၢတၢ်ကပိာ်ကပၤဒီး ပထံၣ်ဘၣ်လၢ KNLA သ့ၣ်တဖၣ်န့ၣ် ထီဘိန့ၣ်လဲၤ ခီပညီလဲၤအိၣ်ခိးကးတံာ်ဝဲလၢအကပၤလီၤမ့ၢ်နီၤ, လဲၤအိၣ်ခိးကးတံာ်ဝဲလၢအကပၤအဃိသတးန့ၣ်န့ၣ် အဝဲဟူးဝဲတန့ၢ်ဘၣ်, ဟဲတ့ၢ်လီၤကျိချံန့ၣ် အဝဲ KNLA သုးလၢဟူးဂဲၤဖဲန့ၣ်သ့ၣ်တဖၣ်န့ၣ် ဖီၣ်န့ၢ်အတၢ်, ဒ်သိးအဝဲ မီထၣ်ဖိချံဧါ မ့ၢ်တၢ်မနုၤကန့ၣ်အိၣ်မ့ၢ်နီၤ, အဃိသတးန့ၣ်ဒီး အဝဲ မၤတန့ၢ်တသ့လၢၤဘၣ်အဃိသတးဒီး အဝဲ ဘၣ်ထုးက့ၤအသး, ဒီးဖဲလၢအထုးက့ၤအသးန့ၣ် ပှၤဘၣ်ဒိဘၣ်ထံးအိၣ်ဝဲဒၣ် 50 ဘျဲၣ်, 54 ဂၤမ့ၢ်နီၤ, က့ၤဘျီဒီး အဝဲက့ၤတုၤလၢပျီကးမုၢ် လၢရံစၢ်ကၠိတဘျီဃီဒီး အဝဲ ကဘီယူၤန့ၣ် ဟဲအိၣ်ကၠိၣ်က့ၤအီၤ ဟဲအိၣ်ကၠိၣ်က့ၤအီၤ, ဒီးဟဲဝဲဒၣ်တဘျီခံဘျီ, ခီပညီတီက့ၤပှၤဆါနၤ, ဒီးဒ်န့ၣ်အသိးန့ၣ် နကွၢ်လၢပယီၤလၢအအိၣ်လၢ ပကတဲလၢ အဝဲကၠီထးလၢာ်က့စ့ၢ်ကီး, လၢာ်က့န့ၣ် ကအိၣ်နုာ်လီၤလၢ 92, 93, 94 လၢဖဲန့ၣ်လံ. ဘၣ်ဆၣ်နာ်က့န့ၣ် ခီဖျိလၢတၢ်ဒုးဆူၣ်လၢမိၢ်လိၣ်ကၠိဝံၤဒီး အပှၤသ့ၣ်တဖၣ်န့ၣ် သူဝဲဒၣ်လၢလဲၤသုးကျိၤ အဃိသတးန့ၣ် အဝဲအိၣ်ဝဲဒၣ်တဘူၣ်တသ့လၢၤဘၣ်အဃိသတးဒီး က့ၤထုးဖှိၣ်ထီၣ်က့ၤသးန့ၣ်လီၤ. ဒီးပယီၤဟီဒီး မ့မ့ၢ်လၢသုးက့ယဲၢ် လိာ်သီကီၢ်ဆၣ်ဖဲန့ၣ်ဟီဒီး ကအိၣ်က့ၤဝဲဒၣ်ဒ်သိးအဝဲ ပကတဲတၢ်ကၠိလၢဒိၣ်ဟီဒီး မ့မ့ၢ်လၢပူၤလိာ်ကျီမုၢ်ထီၣ်တပၤဒီးဒိၣ်န့ၣ် အိၣ်က့ၤလၢဒၣ် လၢအဝဲန့ၣ်ပျီကးမုၢ်, မ့မ့ၢ်သိး လီၤတဲ ချၢၣ်ပၢၢ်မတၤဆၢန့ၣ် အဆံးလီၤမ့ၢ်နီၤ, အဆံးလီၤ. ဒီးအဒိၣ်ဟီဒီးကအိၣ်လီၤလၢ ပူၤလိာ်ကျီမုၢ်နုာ်ဟီဒီးလၢပိာ်ဃ့ခိၣ် ဒ်သိးမီၢ်ဖူန့ၣ် စခါဒီးဖးဒိၣ်, နာ်က့န့ၣ် အတထဲန့ၣ်အီၤမး အဘံၣ်ဟးဟီဒီး အဒိၣ်ကတၢၢ်န့ၣ် ကအိၣ်ဝဲဒၣ်ပျီကးမုၢ် ဒီးလၢ အဝဲရံ ပိာ်ဃ့ခိၣ်န့ၣ်လီၤ. ဒီးပယီၤသုးန့ၣ် ပကွၢ်ကဒါက့ၤဒ်သိးအဝဲ လၢအဟဲလီၤလၢသုးက့ခံတပၤ ဖဲဝဲန့ၣ်ဃိးဒီခိၣ်န့ၣ် ခဲအံၤန့ၣ် ခီဖျိလၢအိၣ်ဒီးပျံၤတၢ်ဖုးတၢ် မ့ၢ်တၢ်ဂ့ၢ်ဒ်လဲၣ်ဒ်လဲၣ် ပတသ့ၣ်ညါအီၤမး, နာ်က့ခဲအံၤန့ၣ် အဝဲခးကျိဒီနၤဒီနၤလီၤ. ဒ်သိးစဲးလါမ့ၢ်ဂ့ၤ ကျိဒိၣ်မ့ၢ်ဂ့ၤ ခးဝဲဒၣ်, ဒီးခးတယိာ်ကျိဖးဒိၣ်န့ၣ် အဃိသတးန့ၣ် ဒ်သိးလၢပှၤ ပယီၤန့ၣ် ခးတယိာ်ကျိဖးဒိၣ်အါကတၢၢ်လီၤ နတဲဃိးဒီခိၣ်လီၤ. ဃိးဒီခိၣ်န့ၣ် မၤသး ခးကျိဖးဒိၣ်အါတကဲး, ဒီးအဝဲန့ၣ် ဒ်သိးတၢ်ဘၣ်ယိၣ်ဘၣ်ဘီ ဒ်သိးစံၣ်ဒ့မ့ၢ်ဂ့ၤ ဘီလံၤဒၢမ့ၢ်ဂ့ၤ အဂီၢ်ဒီး ဒ်သိးထံဖိကီၢ်ဖိအဂီၢ်ဒီး ကဲထီၣ်ဝဲဒၣ်တၢ်လၢအလီၤပျံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢယအဲၣ်ဒိး update အီၤဒီး update အီၤဒီးမ့ၢ်ဒၣ်တၢ်ဝဲန့ၣ်လီၤ. ဒီးသုးက့ယဲၢ်နာ်က့န့ၣ် ကိးမုၢ်နံၤလီၤခဲအံၤန့ၣ် တၢ်ဒုးတၢ်ယၤဒုး ကဲပြဲကဲပြဲန့ၣ် ကိးမုၢ်နံၤဒဲးလီၤ. နာ်က့န့ၣ် အဝဲဆိဝဲဒၣ်အါတက့ၢ်လၢတလါတဘျီတလါတဘျီလီၤမ့ၢ်နီၤ တခါ, ဒီး အဂၤတခါဆူညါတခါန့ၣ် လီၤဆီဒၣ်လၢကဘီယူၤသ့ၣ်တဖၣ်န့ၣ် ဟဲလၢမုၢ်ခံမုၢ်နၤ ဒူဖိသဝီဖိသ့ၣ်တဖၣ် စံးဘၣ်နူၤစံးဘၣ်နၤ စံးဝးပုၢ်လၢၢ်ဝးမဲာ် ကန့ၣ်အိၣ်ဒီဒူၣ်လီၤ. အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီဖးဒိၣ်န့ၣ်လီၤ. ဒီး တၢ်လၢလီၢ်ခံကတၢၢ်ဟီ ယအဲၣ်ဒိးတဲက့ၤဟီဒီး တနံၤညါအံၤ အဝဲယထံၣ်လၢ ခေတ်သစ် Media ကွဲးလၢမ့ၢ်နီၤ အဝဲ AA န့ၣ် ဘၣ်ဃးလၢပဲလဲဝါစခါဖးဒိၣ်န့ၣ် ဆ့ပံန့ၣ် ပဲလဲဝါဒီး အဝဲ ပကတဲလၢကဆ့ ဆ့ဒီးရၢၢ်ခၢၣ်ကီၢ်ဆၢလၢ AA က့ၤဆီလီၤသးန့ၣ် အဝဲ ပယီၤ အသုးသ့ၣ်တဖၣ်န့ၣ် အဝဲ AA ထီဝဲဒၣ် ဒီးပယီၤသုး စခါဖဒိၣ်န့ၣ် အဝဲက့ၤ ခီပညီန့ၣ် တဝဲတန့ၢ်လၢၤဘၣ်အဃိသတးဒီး စံးဝဲဒၣ်သုးကီၣ်လၤသူကီၢ်န့ၣ်အိၣ်စ့ၢ်ကီး, ဒီးစံးဝဲဒၣ်ကီၣ်လၤသူကီၢ်န့ၣ်အိၣ်ဝဲဆံးအါလဲၣ်န့ၣ် တၢ်တဲဝဲဒၣ်လၢ စံးန့ၢ်ဝဲဒၣ်ကီၣ်လၤသူကီၢ်န့ၣ် ကအိၣ်ဝဲဒၣ်ပှၤ 150, ဒီးတၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ဒ်အိၣ်ဒီဒူၣ်န့ၣ် နအိၣ်အဃိသတးန့ၣ်န့ၣ် အဝဲ လဲၤတုၤလၢကီၣ်လၤသူကီၢ်န့ၣ် ပှၤလၢအဘၣ်ဒိလၢကျိလၢဝါသ့ၣ်တဖၣ်န့ၣ် ပယီၤပှၤန့ၣ် အဝဲကီၣ်လၤသူမၤစၢၤအီၤ ဒီးကူစါယါဘျါဝဲ, နာ်က့လၢအမးသ့ၣ်တဖၣ်န့ၣ် ပထံၣ်ဘၣ်လၢအဝဲကီၣ်လၤသူဆှၢက့ၤအီၤလၢကဘီယူၤ, ခီပညီဆှၢက့ၤဝဲဒၣ်လၢမ့ၢ်ကလၤဒိၣ်ကဘီယူၤပျီဧါ, မ့ၢ်တခီလၢမီၢ်ဘံၣ်ကဘီယူၤပျီဧါ ဒ်ပတသ့ၣ်ညါအီၤမး, နတၢ်ကွဲးဖျါထီၣ်ဝဲဒၣ်လၢအဝဲန့ၣ်န့ၣ် ကီၣ်လၤသူဆှၢက့ၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ဖိသ့ၣ်တဖၣ်န့ၣ်လီၤ. နာ်က့န့ၣ် အဲၣ်ဒိးတဲအါထီၣ်တခါလၢအဝဲန့ၣ်န့ၣ် သုးက့သၢ, သုးက့သၢဒီး တၢ်ကစီၣ်ပူၤယတထံၣ် လၢခီတၢ်ဂ့ၢ်တၢ်ကျိၤထဲန့ၣ်ဘၣ်. ဘၣ်ဆၣ်သနာ်က့န့ၣ် ဖဲ December သးလၢာ်မဟါကိၣ် ကၠီ 26, 27, 28, 29, 30 န့ၣ် အဝဲတၢ်ဒုးဆူၣ်ကိးမုၢ်နံၤလီၤ. ဒီးကျိန့ၣ်သီၣ်ဒီနံၤဒီနၤလီၤ. ကျိသီၣ်ဒီနံၤဒီနၤလီၤ. ဒီးပှၤတနီၤနီၤဃီန့ၣ် တဲဝဲဒၣ်မ့ၢ်နီၤ ပယီၤန့ၣ်အိၣ်လၢန့ၣ်ပံၤဒီး ခးလီၤဝဲဒၣ်လၢ မူယါန့ၣ်, မူတမ့ၢ်ဘၣ် လၢအဝဲလၢၢ်ဒိၣ်ယါန့ၣ်အိၣ် ခးလီၤကျိဖးဒိၣ်လၢအလဲၤတၢ်ယံၤ အမံၤလၢ်လၢယံၤသ့ၣ်တဖၣ်န့ၣ် အဝဲန့ၣ်အိၣ်စ့ၢ်ကီးဝဲဒၣ်. ဒီးတၢ်ဒုးတၢ်ယၤဒ်မ့မ့ၢ်သုးက့သၢဘၣ်ဒီးဆူၣ်ကိးနံၤဒဲးလီၤ. ဘၣ်မနုၤဃိလၢပယီၤန့ၣ် ဘၣ်မၤဝဲဒၣ် ကံကံကဲးကဲးလၢပကတဲလၢကဘၣ်မၤဝဲဒၣ်ဖဲသုးက့သၢန့ၣ် ကဘၣ်မၤဝဲဒၣ်လဲၣ်န့ၣ် အဝဲန့ၣ်န့ၣ် မ့မ့ၢ်လၢ ပှၤဒိးတ့ၢ်ဖဲအဝဲန့ၣ်န့ၣ် ပကတဲလၢၢ်ဒိၣ်အကျဲ အဃိသတးန့ၣ်န့ၣ် အပှၤလၢအအိၣ်ဒ်သိးလၢသုးက့ယဲၢ်ပူၤမ့ၢ်ဂ့ၤ, သုးက့သၢ သုးက့ယဲၢ်ဆၢမ့ၢ်ဂ့ၤ, တၢ်ကျါန့ၣ် ပှၤဒိးတ့ၢ်အီၤလၢဖဲန့ၣ်အဃိသတးန့ၣ်န့ၣ် အဝဲဟဲဝဲတပၢၢ်လၢၤဘၣ်. အဃိသတးန့ၣ်န့ၣ် အဝဲကဘၣ်ခီၣ်လၢာ်ဘူးလၢာ်စ့အသး, ဒီးကဘၣ်တိၢ်ဆါသး ဒီးကဘၣ်တိၢ်လၢာ်က့ၤဝဲဒၣ်အကျိချံဝးသး, အကျိချံဝးသးန့ၣ်လီၤ. အဃိသတးန့ၣ် နမ့ၢ်ကွၢ်က့ၤလၢ ပတၢ်အိၣ်သးဒီး ပတၢ်အိၣ်သး ပပှၤကလုာ်တၢ်အိၣ်သးန့ၣ် ပှၤကညီတနီၤနီၤန့ၣ် အဝဲဒုးတၢ်ဒုးအိၣ်ဒီးခိၣ်နူာ်ခိၣ်ခု အဃိသတးန့ၣ် ပတသ့ၣ်ညါခဲလၢာ်ဘၣ်. ပှၤတနီၤနီၤန့ၣ် ဒုးဝဲဒၣ်ဖးတမးခးစ့ ဒီးတနီၤနီၤန့ၣ် ဒုးဝဲဒၣ်လၢဒိဒံယါခးစ့န့ၣ်အိၣ်စ့ၢ်ကီး. မ့မ့ၢ်လၢ ဒ်သိးညီနီၢ်သိဖှဲးန့ၣ် အဝဲဒုးဝဲဒၣ်လၢဒိဒံယါခးစ့တဘျီဃီလီၤ. မ့မ့ၢ်လၢ ပကွၢ်က့ၤလၢ KNLA ဟီန့ၣ် အါတက့ၢ်ဒုးဝဲဒၣ်လၢပးတမးခးစ့, ပးတမးခးစ့ဝံၤဒီး ဒိဒံယါခးစ့နာ်က့န့ၣ် ဒ်သိးပကတဲ အဒိ ဒ်သိးကီၢ်ကရ့ၣ်မ့ၢ်ဂ့ၤ, လီၤဒ်သိးလၢကဲမ့ၢ်ဂ့ၤ, လီၤဒ်သိးလၢသုးက့ဃု တၢ်ဖီလာ်မ့ၢ်ဂ့ၤ, တၢ်ကျါန့ၣ် အဝဲဒ်သိးသုးက့တၢမ့ၢ်ဂ့ၤ, သုးက့သၢမ့ၢ်ဂ့ၤ, တၢ်ကျါန့ၣ် ဒိဒံယါခးစ့မ့ၢ်နီၤ. ပးတမးခးစ့ဒ်ပကတဲထံဆၢကီၢ်ဆၢ, နာ်က့လၢမ့မ့ၢ်လၢသုးက့ လၢသုးက့တၢ, သုးက့ခံ, သုးက့ယဲၢ်, ဒီးသုးက့သၢ, ပးတမးခးစ့ဒုး ပကတဲလၢအဂံၢ်လီၤစၢ်ဖးဒိၣ်မ့ၢ်နီၤ, အဂံၢ်လီၤစၢ်ဖးဒိၣ်, ဒီးခဲအံၤဒုးတုၤလၢဒုတိယခးစ့လံ. နာ်က့မ့မ့ၢ်လၢ သုးက့ဃုန့ၣ် ပးတမးခးစ့န့ၣ် တၢ်ထီၣ်န့ၢ်အတနီၤလံ, ဒီးတၢ်ထီၣ်အတနီၤတန့ၢ်ဘၣ်. ဒုတိယခးစ့နာ်က့န့ၣ် နကွၢ်သိကီၢ်ကရ့ၣ်မ့ၢ်ဂ့ၤ, ဝ့ၢ်ပူၤလ့နပၤမ့ၢ်ဂ့ၤန့ၣ် အဝဲ ပှၤမၤဒီဒိၣ်မး, တၢ်သ့ၣ်တဖၣ်န့ၣ်န့ၣ်မ့ၢ်ဝဲဒၣ် တၢ်လၢပအဲၣ်ဒိးဒုးသ့ၣ်ညါက့ၤပပုၢ်ပဝဲၢ် လၢလီၢ်ယံၤသ့ၣ်တဖၣ်န့ၣ်လီၤ. အိၣ်လၢလီၢ်ယံၤမ့ၢ်ဂ့ၤ, လီၢ်ဘူးမ့ၢ်ဂ့ၤ, ဆၢဂ့ၤဆၢဝါလိာ်သးလၢနံၣ်ထီၣ်သီ, ခဲကိန့ၣ်သုလၢတၢ်သိၣ်ဖှံသးညီန့ၣ်လီၤ. ပကွၢ်ခဲအံၤန့ၣ် တၢ်ဒုးတၢ်ယၤဆူၣ် ကိးတီၤဒဲးလီၤ, ကိးတီၤဒဲးလီၤ. အဝဲပကွၢ် December ဒီး ပှၤကဘၣ်အိၣ်ဘှံးအိၣ်သါ သိၣ်ဖှံသးညီ, ဘၣ်ဆၣ်သနာ်က့ ပ KNLA ဒီးပှၤဖီၣ်တၢ်စုကဝဲၤသ့ၣ်တဖၣ်ခဲလၢာ်န့ၣ် မ့ၢ်ပှၤလၢတအိၣ်ဘှံးအိၣ်သါဝဲတချုးဘၣ်, ဘၣ်ကျဲးစၢးလၢအတၢ်ဖံးတၢ်မၤအပူၤတပှၢ်တၢၢ်လီၤ. တနီၤနီၤဘၣ်မၤခရံာ်အိၣ်ဖျဲၣ်ဒီးမၤတချုးလၢၤဘၣ် သိၣ်ဖှံသးညီဒီး သိၣ်ဖှံသးညီတချုးလၢၤဘၣ် ကန့ၣ်အိၣ်ဒီဒူၣ်. အဝဲန့ၣ်တၢ်လၢပအဲၣ်ဒိးတဲ ဒီးတၢ်လၢပအဲၣ်ဒိးဒုးသ့ၣ်ညါသုန့ၣ်လီၤ. မ်သုကအိၣ်ဆူၣ်အိၣ်ချ့လၢနံၣ်သီလါသီ ကိးဂၤဒဲးန့ၣ်တက့ၢ်. တၢ်ဘျုး.